ဟါလၢအဂ့ၤ ဟါလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ, တၢ်ကစီၣ်တခါအံၤန့ၣ် တမ့ၢ်လၢအပာ်လီၤဖဲတနံၤညါဘၣ်, တမ့ၢ်ပှၤပာ်လီၤနီတဂၤဘၣ်. ယကစံးမးအခိၣ်တီလၢတၢ်ဒုးပလီၢ်ယၤ လၢတဘၣ်တဲတၢ်ကစီၣ် ဘၣ်ဃးလၢ KNU လၢာ်တဂ့ၤ, တဘၣ်တဲ KNU တၢ်ကစီၣ်ဘၣ်ဃးလၢ KNU လၢာ်တဂ့ၤ. ယဆိကမိၣ်ခိၣ်နၢ်ပပဒိၣ် ပခိၣ်ပနၢ်ဒ်သိး လၢတၢ်ဖီခိၣ်လၢတပှဲၤမံၤပှဲၤသၣ်ဘၣ်နီၤ သ့ၣ်ညါမး, အတတဲဘၣ်, ပှၤတဲတၢ်တဒူၣ်န့ၣ် ကမ့ၢ်လၢ ပှၤနၢ်ကၠိလီၤ ယဆိကမိၣ်, ယတတဲဆါနီတဘျီဒီး ဘၣ်ဃးလၢ ပခိၣ်ပနၢ် KNU အဝဲ ဘၣ်ဆၣ်ပှၤဒုးပလီၢ်ယၤတဂၤန့ၣ် ယဘၣ်စံးဘျုးအီၤဖးဒိၣ်ညါ ပှၤတဲဘၣ်ယၤ မ့ၢ်ယတဲဘၣ်နၤတမုာ်ထၢဒီးတဲဝဲ, အဝဲတနံၤယထံၣ်ကဒါယၤ ဟဲထီၣ်, ဟဲထီၣ်တဂၤ ယထံၣ်လၢဆဲန့ၣ် ဘၣ်န့ၣ်အတီၤသ့ၣ်ညါဘၣ်နီၤ, တၢ်ကူတၢ်သိးဒီးအမဲာ်အနါန့ၣ် ပကွၢ်သ့မး တၢ်သ့ၣ်ညါဘၣ် နကအိၣ်နာ်က့တပူၤဂ့ၤတပူၤဂ့ၤ ဂီၤမီၢ်တကိးဒီပုၢ်ဝဲၢ်နီၤ social media ကၠိန့ၣ် စံၣ်တပူၤဘၣ် ယတတဲပှၤကၢ်ဃၢၤတဲ, ယဲဒၣ်န့ၣ် ယတဲနာ်က့ ယပဲာ်ထံနီၤဖးခီလီၤလီၤ. ဒီးကအိၣ်ဒီးတၢ်သံကွၢ်တစဲးတမှဲးဧါ, ဘၣ်စံးဘျုးဘၣ်ဒီပုၢ်ဝဲၢ်လၢအဒုးပလီၢ်ယၤတဂၤ, နမ့ၢ်တဲယၤ ယကတဲအါထီၣ်ဒံး, တနာ်က့ယတတဲဘၣ်ဒိယကညီခိၣ်နၢ်နီတဘျီဘၣ်, ကိးကပၤဒဲး, မ့ၢ် KNU အဝဲ ပကတဲယလဲၣ်, ပကိးလၢ BGF ဧါ DKBA ဧါ, PC ဧါ, တတဲဘၣ်ဒိဘၣ်. တၢ်သံကွၢ်န့ၣ် အိၣ်ထီၣ်ဝဲဒၣ် ကဲထီၣ်ဝဲယတၢ်ပဲာ်ထံနီၤဖးဖးဒိၣ်နီၤ မ့ၢ်တဒုးပလီၢ်ယၤဘၣ်န့ၣ် ယတအဲၣ်ဒိးတဲနီတမံၤက့ဘၣ်. နအဲၣ်ဒိးထူၣ်ဖျဲးထီၣ်လၢ နအဲၣ်ဒိးမ့ၢ် ပှၤသဘျ့ဧါ တကလုာ်ဧါ, နအဲၣ်ဒိးဒိးန့ၢ်တၢ်သဘျ့လၢနကပၢပြးလီၤဒၣ် နနီၢ်ကစၢ်သးဧါ, မ့တမ့ၢ်ဘၣ်ဃီ နတအဲၣ်ဒိးဘၣ်ဧါ, အအိၣ်ဝဲခံထံၣ်န့ၣ် နမ့ၢ်အဲၣ်ဒိးန့ၢ်တၢ်သဘျ့ပှၤတဲနဂ့ၤ, နကဘၣ်မၤနနၢ်မ့ၢ်တီၢ်အဘၣ်တဘၣ်, ဒီခံပၤ ပနၢ်နအိၣ်ခံပၤ ပမဲာ်ချံနအိၣ်ခံဖျၢၣ်, စ့ဒီးထွဲလီၤ. တုၤလၢပှၤတဲနၤမ့ၢ်တန့ၢ်ဘၣ်ဘျီန့ၣ်, တယုၢ်နီၣ်ဟဲထီၣ်တစိၤ, တစိၤသးအံၤ နကန့ၢ်တၢ်သဘျ့န့ၣ်, နထံဖိကီၢ်ဖိအိၣ်ဒီးတၢ်မုၢ်လၢ်, အဝဲယတတဲခိၣ်နၢ်ဘၣ်, ခိၣ်နၢ်တတဲ, တဟးထီၣ်လၢခိၣ်နၢ်အထးခိၣ်ဘၣ်. ယဆိကမိၣ်သးလၢခိၣ်နၢ်နာ်က့ တဆိကမိၣ်ဝဲဒ်အံၤဘၣ်. သုးခိၣ်သုးနၢ်နာ်က့ တဆိကမိၣ်ဝဲဒ်အံၤစ့ၢ်ကီးဘၣ်. ပှၤတဲဒၣ်န့ၣ် ကဘၣ်မ့ၢ်လၢပတီၢ်လၢဖီလာ်သ့ၣ်တဖၣ် ဆိကမိၣ်မး, မ့ၢ်ကဟဲညီလၢတၢ်သီလၢာ်တပတီၢ်ဧါ, တဲတဘၣ်ယဲၢ်ဘၣ်. တၢ်လၢအကမၣ်န့ၣ် အိၣ်ဝဲယတဲဘၣ်ဃးဝဲဒၣ် scammer အဂ့ၢ်တခါန့ၣ်လီၤ. လၢညါပှၤတဒုးပလီၢ်ယၤဘၣ်. တဲအကအံၤ, မ့ၢ်ပှၤတဲဘၣ်သရၣ်ဒံၣ်နိန့ၣ် တဘၣ်တဲ KNU အတၢ်ကစီၣ်နီတဘျီလၢၤတဂ့ၤ. အသ့, ယတတဲလၢၤဘၣ်သ့လီၤ, တဘၣ်နီတမံၤဘၣ်. တမ့ၢ်လၢယတဲလၢပှၤကကွၢ်ယၤအဂီၢ်တမ့ၢ်ဘၣ်. ယပဲာ်ထံနီၤဖးတၢ်ကစီၣ်တၢခံသၢယိၤတၢ်န့ၣ် ဆါနီၣ်မ့ၢ် ခဲလၢာ်ခဲဆ့လီၤ. ကညီန့ၣ် ယတတဲဆါနီတဘျီဘၣ်. လဲၤကွၢ်သ့နီၤ လၢအဝဲ video လၢအလီၤသ့ၣ်တဖၣ် ပအဲၣ်ဒိးကျဲးစၢး အိးထီၣ်ပကညီဖိသ့ၣ်တဖၣ်အနၢ်ကုအမဲာ်ချံက့ၤ လၢကီၢ်ကၠီၣ်တဲၣ်ပူၤလၢကီၢ်လါသ့ၣ်တဖၣ် ပအဲၣ်ဒိးအိးထီၣ်သကိးစၢၤပမဲာ်ချံ လၢပကကွၢ်တၢ်ခံကပၤ ဒီးပကပဲာ်ထံနီၤဖးတၢ် ဘၣ်သကိးစ့ၢ်ကီး. ပမ့ၢ်ပှၤအီပီ နးတချုးက့ၢ်ဘၣ်, ပမိၢ်ပပၢ်လုၢ်ဒိၣ်ထီၣ်ပှၤလၢနုၢ်ထံမ့ၢ်မီၢ်စ့ၢ်ကီး နဟဲတဲကန့ၣ်ဒုး ယစံးဘျုးနၤဖးဒိၣ် နဒုးပလီၢ်ယၤ, ဘၣ်ဆၣ်သနာ်က့ တဲမ့ၢ်တန့ၢ်လၢၤဘၣ် ယတတဲလၢၤဘၣ်လၢခံ, ပကတဲမးဒ်န့ၣ်. OK ဧါနီၤ, တမ့ၢ်လၢပတဲဆါပခိၣ်ပနၢ်ဘၣ်, ဘၣ်ဃ့ဝံသးစူၤပကညီခိၣ်နၢ်ကိးကပၤဒဲး, ပကတဲမးလၢ Karen တခါလီၤ. တၢ်လၢ Karen န့ၣ် အဝံၤထီၣ်ပာ်လီၤ, ကညီအိၣ်ပှဲၤကလုာ်လဲၣ် ပတသ့ၣ်ညါဘၣ်. အကလုာ် အကရူၢ်ကရၢအါဒိၣ်မး, အိၣ်ဝဲဒၣ်ဒီးပကီၢ်သူလ့ၤ army တဒူၣ်ဒံး, တပှ့ၤထီၣ်ဘၣ်မံၤဘၣ်, ပတတဲဆါနီတကပၤဘၣ်. ပမ့ၢ်အဲၣ်ဒိးထံကီၢ်ဒီးတၢ်သဘျ့န့ၣ် ပှၤကဝံၤဖးပှၤ, ပှၤကတဲ ပဘၣ်အဲၣ်တၢ်ဃီ ဘၣ်ဆီၣ်ထွဲတၢ်ဃီ ပဘၣ်ဆၣ်ပဘၣ်ကွၢ်မး, တၢ်ဝံၤဖးန့ၣ် အလဲၤပိၢ်ဖဲလဲၣ်တကပၤလဲၣ်. ပမ့မ့ၢ်ပှၤလၢအဟ့ၣ်တၢ်ခွဲးတၢ်ယာ်လၢစၢၤသွဲၣ်သီ ခါဆူညါအဂီၢ်, ဒီးပမ့ၢ်အိၣ်ဒီး vision လၢ ပတၢ်ပညိၣ်ဖီတၢၣ်မ့ၢ်တၢ်မတၤဒုလဲၣ်. Media ကၠိ ဒီပုၢ်ဝဲၢ်သ့ၣ် ယတတဲအပှၤတဲ, ယဲယတတဲဆါဘၣ် ယတဲလံ ယတတဲဆါနီတဘျီဘၣ်. တဲဝံၤဒီးဃ့ဝံသးစူၤမ့ၢ်ကမၣ်ဒီး ယဃ့ဝံသးစူၤက့ၤမးမးလီၤ လၢ ပကတဲညါလီၤ လၢဝဲဒၣ် ပ KNU နီၤ, ခိၣ်နၢ်ဒီးအိၣ်ဘူးဒီးယၤယဲၢ်လီၤ တမ့ၢ်ယံၤဘၣ်. ဘၣ်ဆၣ်သနာ်က့ တလဲၤတိလိာ်သးထံၣ်လိာ်သးနီတဘျီဘၣ် ပဝဲဒၣ်ပှၤဒိၣ်ပှၤထီ, ပတနၢ်ဟူလၢကလုၢ်က့ဘၣ် ပှၤတဲတၢ်တဒူၣ်န့ၣ် ဒ်သိးပှၤဒူဝဲဒၣ်သရၣ်ဒဲနံၤယၤန့ၣ်အသး ကဆိကမိၣ်ကမ့ၢ်ကန့ၣ်လီၤ. ခိၣ်နၢ်ပတီၢ်တတဲဘၣ်. ဂိၤမီၣ်သကိးနၢ်ပၢၢ်လီၤ တၢ်ခဲလၢာ်ခဲဆ့န့ၣ် ယဆိကမိၣ်သး အခါအံၤတမ့ၢ်လၢ ပတဲယၤလဲၣ်နီၤ, တအၢနၢ်ကၢ်ကီၢ်အိၣ်နီတဂၤဘၣ်. ပဖိပလံၤလၢပလီၢ်ခံန့ၣ် လၢပပုၢ် လၢပဖိပလံၤန့ၣ် သ့နီၣ်ပှၤနၢ်ပၢၢ်တၢ်အါနီၢ်န့ၢ်ပှၤဒံး. ပခိၣ်ပနၢ်သ့ၣ်တဖၣ်န့ၣ် အဝဲဆိကမိၣ်တၢ်ပတီၢ်ဖးထီညါ လၢတၢ်ပၢတၢ်ပြးအဂီၢ်, သနာ်က့ကတဲမးလၢ ပှၤတြီယၤ လၢတသုတတဲတၢ်ကစီၣ်ဘၣ်ဃး KNU လၢၤတဂ့ၤ, အဝဲန့ၣ် တၢ်နီၢ်ကီၢ်လီၤနီၤ. ဂိၤမီၣ်သကိးဒီပုၢ်ဝဲၢ်သ့ၣ်, ယိၤတီၤဖျါဒ့ နဟဲ နမ့ၢ်အဲၣ်ဒိးဟဲမၤအၢမၤသီယၤ နဟဲန့ၣ်ကိးမုၢ်နံၤလီၤ. ယတၢ်စုတၢ်ကဝဲၤတအိၣ်နီတမံၤဘၣ်. ယအဲၣ်ဒိးကဲထီၣ်ခၢၣ်စးတဂၤလၢတၢ်ပဲာ်ထံနီၤဖးလၢကညီဖိအခၢၣ်စးလီၤ. ကညီဖိလၢကီၢ်ကၠီၣ်တဲၣ်ဧါ, ကညီဖိလၢကၠီမုၢ်ဂၤ, ယဆိကမိၣ်ပှၤတဲတၢ်န့ၣ် ပှၤနၢ်ကၠိယဲၢ်လီၤ, တမ့ၢ်ခိၣ်မ့ၢ်နၢ်ဘၣ်မး, မ့မ့ၢ်ခိၣ်နၢ်တၢ်ဆိကမိၣ်တဒ်သိးန့ၣ်ဘၣ်. ပှဲၤဒီးတၢ်ယူးယီၣ်ပာ်ကဲ,